ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ် တဘျီကဒီး ဒီပုၢ်ဝဲၢ်တဂီၤညါအံၤ ယဟံးန့ၢ်တၢ်ကစီၣ်လၢ Manager Online အဝဲကွဲးလီၤတၢ်ကစီၣ်တခါအံၤ အခိၣ်တီတဲဝဲ ดราม่าสมุย ฝรั่งร้องเสียงไก่ขัน รบกวนนาน 7 เดือน ชาวเน็ตเสียงแตก วิถีชุมชน หรือมลภาวะทางเสียง အဝဲန့ၣ်မ့ၢ်တၢ်ကစီၣ်ခိၣ်တီ တဲဝဲဒၣ်လၢကီၢ်လၤဝါတဂၤန့ၣ် အိၣ်ဝဲဒၣ်လၢကီၢ်စမူၤ လၢဖူက့း အတၢ်ပၢန့ၣ် အဝဲလဲၤတၢၢ်ဝဲဒၣ်လၢ အဝဲပဒိၣ်လၢအအိၣ်လၢလီၢ်ကဝီၤဖဲန့ၣ်န့ၣ် တဲဝဲဒၣ်လၢပှၤ သးအိၣ်ဖဲန့ၣ်န့ၣ် တၢ်ဆၢကတီၢ် 7 လါန့ၣ် သးကိးတကဲနီတစဲးဘၣ် ဆီအိၣ်အိၣ်ဒီးနၤ တဲဝဲဒၣ်. အဃိန့ၣ်ဒီး ကဲထီၣ်တၢ်ကီတၢ်ခဲလၢသးတၢ်မံတၢ်ဂဲၤအဂီၢ်ဒိၣ်မး တဲဝဲ. ခီဖျိလၢတၢ်ဂ့ၢ်တခါန့ၣ်ဒီး ပှၤလၢအဝဲအနုာ်လီၤဖးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဒီး အတၢ်ထံၣ်နီၤဖးလိာ်သးခံက့ၤသွါနၤ, တနီၤနီၤန့ၣ်ဒုးနၢ်ပၢၢ်ဝဲဒၣ်ကစီဒီ, တနီၤနီၤန့ၣ်ဒုးတဲဝဲဒၣ်အါနၤ, ဒီးတၢ်ပှၤသဝီဖိအတၢ်အိၣ်မူဒီး နကဘၣ်အိၣ်မူဒ်သိးဒီးပှၤဂၤအိၣ်မူဝဲဒၣ်မး ကကန့ၣ်န့ၣ် တၢ်ကစီၣ်ကွဲးလီၤဝဲဒၣ်မဟါတနံၤဖဲ 23 6 2026 ဖဲအဝဲဒၣ် မုၢ်ဟါလီၤ 6 နၣ်ရံၣ် 48 ပနံးန့ၣ်လီၤ. ပှၤဆီအိၣ်အိၣ်နာ်က့တူၢ်ဝဲတန့ၢ်ဘၣ်နၤဧၢ. အနီၢ်ကီၢ်ဒီး နဟဲအိၣ်လၢပှၤထံပှၤကီၢ်ဒီး နကဘၣ်အိၣ်မူဒ်သိးဒီးပှၤထံကီၢ်ကစၢ်အတၢ်အိၣ်မူမးနီၤ. နကမၤဒ်သိးနအိၣ်မူလၢနကစၢ်ကီၢ်ဒီးသ့ဝဲလံ ပှၤတဂၤဧၢ. တၢ်ကစီၣ်န့ၣ် ကွဲးဝဲဆူမဲာ်ညါ တဲဝဲ page အိၣ်တခါမံၤလၢ Samui Culture အဝဲ post လီၤဝဲဒၣ် တၢ်ဂီၤတဘ့ၣ်, တၢ်ဂီၤတဘ့ၣ်န့ၣ်ဒီး မ့ၢ်ဝဲဒၣ်လံာ်ဃ့ထီၣ်ဝဲဒၣ်လၢ เทศบาล လၢကီၢ်စမူၤအံၤန့ၣ် ခီပညီန့ၣ်ဒီး ပာ်ဖျါထီၣ်အတၢ်ကီတၢ်ခဲသ့ၣ်တဖၣ်, အဝံသးစူၤ ယကိးတၢ်ကမၣ်လၢအဝဲ สุราษฎร์ธานี အဝဲ တမ့ၢ်ဖူက့းဘၣ် สุราษฎร์ธานี ဝံသးစူၤ အဝဲဒၣ်လဲၤတၢၢ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်လၢဆီအိၣ်အိၣ်သီၣ်ဒိၣ် ဘၣ်ဃးတၢ်ဂ့ၢ်တၢ်ကျိၤတခါန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ကကးအံၤ တဲဝဲဒၣ်ပှၤလၢအလဲၤတၢၢ်တၢ်န့ၣ်ဒီး မ့ၢ်ဝဲဒၣ် ပှၤကီၢ်လၤဝါဃီ တဲတဘၣ်ဘၣ် ကိးဝဲဒၣ် ชาวต่างชาติ မး တၢ်လၢ ต่างชาติ န့ၣ်ဒီး ကီၢ်လၤဝါသ့ၣ် ပှၤတရူးသ့ၣ် ပှၤအ့ရှါသ့ၣ် ပှၤယူရိးသ့ၣ် တဲဝဲဒၣ်ပှၤတဂၤန့ၣ် အဝဲအိၣ်ဝဲဒၣ်တၢ်လီၢ်လၢ Walking Street ဒိးန့ၢ်ဘၣ်တၢ်ကီတၢ်ခဲဘၣ်ဃးဒီးတၢ်ကလုၢ်သီၣ် တၢ်ကလုၢ်မၤတံာ်တာ်အီၤဒိၣ်မး. ဝံၤဘျီန့ၣ် အဝဲတဲဝဲဒၣ်လၢဘၣ်ဒိသးတၢ်အိၣ်ဆူၣ်အိၣ်ချ့ဒိၣ်မးလီၤ. ဘၣ်မနုၤအဃိသတးလဲၣ်န့ၣ် တဲဝဲ ဆီသ့ၣ်တဖၣ်န့ၣ် အိၣ်အိၣ်ဝဲဒၣ်လၢတကွၢ်မုၢ် 3 နၣ်ရံၣ် တပျ့ၤတပျ့ၤဝဲဒၣ်သီၣ်တနံၤကျၢၤန့ၣ် တုၤဝဲဒၣ်လၢဟါခီလီၤ 6 နၣ်ရံၣ်တခီန့ၣ်လီၤ. ကိးမုၢ်နံၤဒဲး တဲဝဲဒၣ် တအိၣ်ဘှံးတအိၣ်သါဘၣ်. ဝံၤဘျီန့ၣ် တဲဝဲသးဘၣ်တူၢ်တၢ်ဒ်န့ၣ် 7 လါတဲာ်တနဲၣ်ကလးန့ၣ်လီၤ. ပှၤဘၣ်ဒိဘၣ်ထံး သးတၢ်အိၣ်ဆူၣ်အိၣ်ချ့ ဟးဂူာ်ဟးဂီၤ သးတၢ်မံတၢ်ဂဲၤ သးမံဘၣ်န့ၣ်ဒီး ပကတဲကလဲၣ်ဃီလဲၣ် တဘျ့မံဘၣ်မး ကဲထီၣ်တၢ်ကီတၢ်ခဲလၢသးဂီၢ် တၢ်ဂ့ၢ်တၢ်ကျိၤန့ၣ် ဘၣ်တၢ်တယာ်ဝဲဒၣ်လၢတဲဝဲဖဲန့ၣ်န့ၣ် အိၣ်ဒီး ซอย တဘိ နီၣ်ဂံၢ် 4 ဒီးဖဲန့ၣ်န့ၣ် ပှၤလုၢ်ဆီဖျးတၢ် အိၣ်ဝဲဒၣ်သၢဘ့ၣ် ဆီအိၣ်သၢဘ့ၣ်လီၤ. အဃိန့ၣ်ဒီး တဲဝဲဒၣ်ဆီဒုးတၢ်နမၤဘၣ်ဝဲလၢတၢ်အိၣ်အိၣ်ဝဲသၢ အိၣ်အိၣ်ထီဘိလီၤ တဲဝဲ. အဃိန့ၣ် အဝဲဒၣ် ဃ့ထီၣ်ဝဲဒၣ်ကကးအံၤ တဲဝဲပှၤဘၣ်မူဘၣ်ဒါသ့ၣ်မ့ၢ်သ့ နဟဲနုာ်လီၤကွၢ်ထံ သမံသမိး ပၠးကွၢ်ထံ ဘၣ်မနုၤအဃိသတးလဲၣ် တဲဝဲဆီသ့ၣ်တဖၣ်န့ၣ် 3 ပနံး 4 ပနံး အိၣ်အိၣ်တထံၣ် 3 ပနံး 4 ပနံး အိၣ်အိၣ်တထံၣ် စးထီၣ်လၢ 3 နၣ်ရံၣ်တုၤဝဲဒၣ်လၢ ဟါခီလီၤ 6 နၣ်ရံၣ်တခီန့ၣ်လီၤ. ဝံၤဘျီန့ၣ်ဒီး အဝဲ ပှၤတဂၤဃီအံၤလီၤ တဲဝဲဒၣ်သးပာ်ဖျါထီၣ်တီၣ်ထီၣ်တၢ်ဂ့ၢ်တၢ်ကျိၤတခါအံၤန့ၣ် လၢအပူၤကွံာ်တဘျီလံ. ပှၤတကနၣ်ဃုာ်တၢ်တၢ်ကီတၢ်ခဲဘၣ် အဃိသတးဒီးန့ၣ်ဒီး တဂီၤညါအံၤ သးဟဲတီၣ်ထီၣ်ကဒီးန့ၣ်လီၤ. တဲဝဲဒၣ်ကကးန့ၣ် ဒီးမၤတဘၣ်လၢၤဘၣ်တၢ်တခါအံၤ တၢ်ကီတၢ်ခဲတမျိုးက့လီၤနီၤ. ဝံၤဘျီန့ၣ်ဒီး တဲဝဲဒၣ်လၢ တုၤမ့ၢ်လၢ တၢ်ဂ့ၢ်တၢ်ကျိၤတခါအံၤ လၢ page တခါ post လီၤဝဲဒၣ်ဝံၤဘျီန့ၣ်ဒီး ပှၤအါဒံအါဂၤလဲၤပာ်ဖျါထီၣ်ဝဲဒၣ်အတၢ်ထံၣ် အါမံၤအါမျိုးနီၤ. တဲဝဲဒၣ်လၢအဝဲတပၤန့ၣ်ဒီး နၢ်ပၢၢ်ဝဲဒၣ်ပှၤဆီကစၢ်က့လီၤ. ဟဲသးခီဖျိလၢ ပှၤယိၤဖိသ့ၣ်တဖၣ်န့ၣ်ဒီး အတၢ်အိၣ်မူ လၢကဘၣ်လုၢ်ထီၣ်လုၢ်ဆီ ကၠၢကၠၢန့ၣ် အဃိသတးဒီးန့ၣ်ဒီး ဟ့ၣ်ကူၣ်ဝဲဒၣ်လၢပှၤလၢအလဲၤတၢၢ်တၢ်တဂၤမ့ၢ်သ့န့ၣ်ဒီး တဲဝဲဒၣ်လၢ နကဘၣ်ပျိာ်လဲနသးမး, အိၣ်မူအီၤလၢပှၤသဝီဖိသ့ၣ်တဖၣ်အကျါမ့ၢ်သ့, ပှၤလုၢ်ဆီဒီး နအိၣ်လၢဆီအကျါဒီး နဘၣ်တူၢ်ကၠၢကၠၢန့ၣ်မး, ဝံၤဘျီန့ၣ်ဒီး အဝဲတနီၤနီၤန့ၣ်ဒုး တၢ်လီၤနံၤတၢ်လီၤအ့ဘၣ်အီၤတဲဝဲဒၣ်, မ့မ့ၢ်တနီၤနီၤဃီန့ၣ်ဒီး နၢ်ပၢၢ်ဝဲဒၣ်မး, နၢ်ပၢၢ်ဝဲဒၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်တၢ်ဆၢကတီၢ်တဘျုးလါကၠၢကၠၢန့ၣ် ဘၣ်ဒီးလၢကဘၣ်ဒိ အဝဲအတၢ်မံတၢ်ဂဲၤ အတၢ်အိၣ်ဆူၣ်အိၣ်ချ့ အတၢ်အိၣ်မူအိၣ်ဂဲၤကစီဒီန့ၣ်လီၤ. အဃိန့ၣ်ဒီး တဲဝဲဒၣ်လၢအကတၢၢ်တဲဝဲ ไม่ว่าจะเป็นคนไทยหรือคนต่างชาติ ก็คงทนได้ยากเช่นกัน ซึ่งหลังจากนี้คงต้องรอให้ทางเทศบาลเกาะสมุยลงพื้นที่ตรวจสอบ เพื่อหาทางออกร่วมกันต่อไป တဲဝဲဒၣ်လၢစးထီၣ်တနံၤဒီးဆူမဲာ်ညါန့ၣ်ဒီး เกาะสมุย สุราษฎร์ธานี ကီၢ်ရ့ၣ် ပှၤဘၣ်မူဘၣ်ဒါန့ၣ်ဒီး ကဘၣ်နုာ်လီၤကွၢ်ဝဲဒၣ်တၢ်အိၣ်သးသ့ၣ်တဖၣ် ဝံၤဘျီန့ၣ် ကဘၣ်ဟးဃုကျဲဟးထီၣ် လၢအမုာ်အလၢခုၣ်ယုၢ်မုာ်ပၢၤ လၢခံခီခံကပၤလၢအဂီၢ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဒီးတၢ်တခါန့ၣ်ဒုး ယဆိကမိၣ်သး နမ့ၢ်ကွၢ်လၢ ဒ်သိးဒီးယတဲတိခိၣ်န့ၣ်ဒုး ကြၢးဘၣ်လၢကီၤလၤဝါဝဲကဘၣ်နၢ်ပၢၢ်ဝဲဒၣ်မး, တၢ်နလဲၤအိၣ် နအိၣ်လၢယိၤကီၢ်ဒီးတၢ်ပှၤတၢ်အိၣ်မူလၢခံလၢညါကကါအံၤလီၤမး, ဒ်သိးဒီးပှၤကူဖိပှၤကညီဖိအကျါန့ၣ် နလဲၤဒီးဆီအိၣ်အိၣ် ဘၣ်ဘျီနလဲၤမံလီၤ တၢ်ပှၤတ့ဒၢးဝၣ်ဒီး ဆီမံဖဲ အဝဲဒၣ်နခိၣ်ဒီန့ၣ် နခိၣ်ဒီခီပညီအိၣ်ဒီးကကါအံၤမး ပှၤမၤဃးဝဲဒၣ်ဒီး အဝဲဖံဒါ အဃိသတးဒီး ပှၤမံလၢဒၢးပူၤလၢပၤဒီး ဖံဒါချၢလၢန့ၣ်ပၤဒီး တၢ်နၢၣ်ထံဒီး အိၣ်ဝဲဆီမံန့ၣ် ဆီအိၣ်အိၣ်ဖဲနၢ်ပၤထံးန့ၣ် ပှၤတကးမနီတဂၤ ဆီန့ၣ်ဘၣ်ဒၣ်လီၤ ထိးပၠးဒီးကိးအီၣ်ဆၣ်ဂီၢ်နီၢ်ကငဲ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 လၢ အဃိန့ၣ်ဒီး ပှၤပာ်လၢကဲပှၤတၢ်အိၣ်မူအိၣ်ဂဲၤလီၤမး, တၢ်ကီတၢ်ခဲတအိၣ်ဘၣ် ဘၣ်ဆၣ်ကီၤလၤဝါဃီ အဝဲဟဲအိၣ်လၢယိၤကီၢ်ဘျီ တနၢ်ဟူတၢ်ကန့ၣ်ဘၣ်, လဲၤတၢၢ်ဝဲဒၣ်လၢပှၤဘၣ်မူဘၣ်ဒါ မၢတၢ်ပြဲးစၢၤမၤစၢၤအီၤ, ဒီးတၢ်တခါန့ၣ်ဒုးယဆိကမိၣ်သး အဝဲ မ့ၢ်တုၤလၢနမ့ၢ်ဟ့ၣ်တၢ်အဒိမ့ၢ်နီၤ, နမ့ၢ်မၤပိာ်ထွဲကီၤလၤဝါအတၢ်ဘၣ်သးန့ၣ်ဒုး ခါဆူညါလၢပှၤယိၤဖိသ့ၣ်တဖၣ် အတၢ်အိၣ်မူအိၣ်ဂဲၤ ဒ်သိးဒၣ်ပူၤကွံာ်လၢညါဒုး ကဘၣ်ဆီတလဲကွံာ်ဝဲဒၣ်လီၤ. လုၢ်ထီၣ်တန့ၢ် လုၢ်ဆီတန့ၢ် ကကန့ၣ်မး, ကဘၣ်ဒိဘၣ်ထံးဒၣ်ဃီ, တမံၤဂ့ၤတလၢ်ဂ့ၤဒီး တဲတဘၣ်ဘၣ်မ့ၢ် အဆၢကဟဲထီၣ်ကလဲၣ်ဒုး ပတဲတသ့ဘၣ်. အဝဲန့ၣ် မ့ၢ်ဝဲဒၣ် ကီၤလၤဝါတဂၤ လၢကနၣ်ဆီအိၣ်အိၣ် နွံလါ ဝံၤဘျီန့ၣ်ဒီး တူၢ်ဝဲတကဲဘၣ်, အဝဲမၢပှၤဘၣ်မူဘၣ်ဒါ မၤစၢၤအီၤန့ၣ်လီၤ. ဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.